အိၣ်တဘျုးဘၣ်ဆံးလံနီၤ, ခဲအံၤ တနံၣ်ညါမ့ၢ်ဘၣ်တဲလၢ ကၠိကံၣ်လီၤယခွံဘျီတဘျီ, ကၠိဖိ နီၣ်ဂံၢ်အိၣ်ဝဲ 91 ဂၤ ပှၤကံၣ်လီၤကၠိန့ၣ် ပကၠိဟီ ဒ်သိး ပနီၤဖးအီၤခံက့ၤနီၤ, နီၤဖးလၢ art တကပၤန့ၣ် ပသိၣ်လိအါတက့ၢ်လၢပလီၢ်တကပၤ, ဒီးလၢ science တကပၤမ့ၢ် ပသိၣ်လိလၢတၢ်ဒိးတၢ်ဒွးလၢ physics တကပၤ, အဃိန့ၣ် တနံၣ်အါတက့ၢ်မ့ၢ်ဝဲ တအိၣ်သးအိၣ်လၢ art တကပၤ တအိၣ်သးအိၣ်ယံၤ, လၢ physics မ့ၢ်အစှၤ physics မ့ၢ်အကီအဃိန့ၣ် အဒုးနၢ်ပၢၢ်လၢအကီဘျီဝဲ ပှၤကၠိဖိလၢကဟံး physics န့ၣ်အစှၤ, ကံၣ်လီၤကၠိသ့ၣ်အစှၤယံၤလီၤ. မ့ၢ် art တကပၤမ့ၢ် အဒုး focus language နီၤ, language ဘၣ်ဃးဒီးအဝဲ technology သ့ၣ်မ့ၢ်ဂ့ၤ ကီၢ်လီၤဝါသ့ၣ်မ့ၢ်ဂ့ၤ ခဲအံၤန့ၣ် အရ့ဒိၣ်လၢ အဝဲသ့ၣ်ဘီၣ်သးစၢ်ခါဆူညါ တၢ်ဖံးတၢ်မၤမ့ၢ်ဝဲ အတၢ်လဲၤဖံးလဲၤမၤ လဲၤမၤသကိးတၢ်အညီ လၢအဂၤသ့ၣ်မ့ၢ်ဂ့ၤန့ၣ် ဒုး အဝဲအရ့ဒိၣ်အဃိန့ၣ် ဒုးဟံးအါလၢ art တကပၤ, ဘၣ်ဆၣ်သနာ်က့ ပမၤသကိးတၢ်ဒ်သိး လၢ art သ့ၣ်ပှၤကၠိဖိနီၤ, အဝဲ science သ့ၣ်ပှၤကၠိဖိလီၤအဃိန့ၣ် တနံၣ်ညါမ့ၢ်မ့ၢ်တဲမ့ၢ်ပကွဲခိၣ်နၢ် လၢပလီၢ်ခၢၣ်သး အဝဲပကွဲမ့ၢ်ကွဲကိးနံၣ်န့ၣ်လီၤ. ဘၣ်ဆၣ်တနံၣ်ညါမ့ၢ် ပလီၢ်ခၢၣ်သးခိၣ်နၢ် ဟဲဒီးဆီၣ်ထွဲမၤစၢၤဝဲလၢအဒုး အကစၢ်နီၢ်နီၢ် ဟဲတဲလီၤဒၣ်ပှၤကၠိဖိ တနံၣ်ညါမ့ၢ်တဲမ့ၢ် ပှၤကံၣ်လီၤကၠိခွံဘျီတဘျီန့ၣ် ဆူနၤ ဒိၣ်ဒိၣ်မုၢ်မုၢ်ကတၢၢ်လီၤ. ယထံၣ်ဘၣ်စ့ၢ်ကီးလီၤလၢ ယသမူသကိးသ့ၣ်တဖၣ်ဟဲဂံၢ်ဟဲဘါယၤ, ဒီးခီဖျိလၢ ယမၤ ဖဲယဟဲမၤလိတၢ်ဖဲအံၤဝဲ ပှၤယမိၢ်ယပၢ်သ့ၣ်တဖၣ်န့ၣ်ဆီၣ်ထွဲယၤဒီး ဒ်သိးအဝဲသ့ၣ်ဆီၣ်ထွဲယၤအသိးဒီး ယတူၢ်ဘၣ်လၢ ယတၢ်ဂုာ်ကျဲးစၢးန့ၣ်မ့ၢ် ခီဖျိလၢယမၤလၢပှဲၤထီၣ်ဝဲဒၣ်လၢမုၢ်တနံၤညါအဃိန့ၣ် ယထံၣ်ဘၣ်လၢအဝဲသ့ၣ်သးဖှံဒီး ယဲစ့ၢ်ကီး ယသးမုာ်အံၤမ့ၢ် ပဝဲဒၣ်သ့ၣ်တဖၣ်န့ၣ် ပကဘၣ်ဃုတၢ်ကူၣ်ဘၣ်ကူၣ်သ့, ပဃုတၢ်ကူၣ်ဘၣ်ကူၣ်သ့ ပတၢ်ကူၣ်ဘၣ်ကူၣ်သ့မ့ၢ်အိၣ်အါမး အကဲသိးဒီးပှၤကလုာ်အဂၤသ့ၣ်တဖၣ်ကထံၣ်ဝဲဒၣ်လၢ ပကဲဝဲဒၣ်ပှၤကညီတကလုာ် ပအိၣ်လၢပတၢ်ကူၣ်ဘၣ်ကူၣ်သ့, အဃိန့ၣ် အဲၣ်ဒိးလၢပှၤသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲးန့ၣ် အဝဲသ့ၣ်တဖၣ်န့ၣ် ကဃုတၢ်ကူၣ်ဘၣ်ကူၣ်သ့စ့ၢ်ကီးမး. လၢ ပကမ့ၢ်ဝဲဒၣ်ပှၤမၤနၢၤတၢ်ဖိတဂၤ successful person န့ၣ် ကဲဒၣ်ပဘၣ်ခီဖျိတၢ်ဆူၣ်ဒိၣ်မး, ဒီးတကတီၢ်ဃီန့ၣ် ဒ်သိးလၢ ယနီၢ်ကစၢ်ဒၣ်လၢတၢ်လၢခီဖျိန့ၣ် တၢ်လၢအမၤတံာ်တာ်ယၤန့ၣ်အိၣ်ဒီဒူၣ်, ဘၣ်မနုၤဃိလဲၣ် တၢ်ထံၣ်န့ၣ်လၢပတဲလဲၣ် ယထီၣ်ကၠိမၤလိတၢ်န့ၣ် ယနီၢ်ကစၢ်တဂၤန့ၣ် သးအိၣ်မၤလိတၢ်လၢနီၢ်ဆံးဆံးလံလီၤ. သနာ်က့န့ၣ် လၢတချုးလၢ ဖဲယအိၣ်ကၠိသ့တချုးလၢယကထီၣ်ကၠိဘၣ်န့ၣ် အဝဲန့ၣ် လၢပဒူပသွီန့ၣ် ပဘၣ်ဟးထီၣ်ကွံာ် ပဘၣ်ပာ်တ့ၢ် ခီပညီဒုၣ်ဒါပယီၤသ့ၣ်တဖၣ်န့ၣ် ဟဲဒွဲၣ်အူထီၣ်ပဟံၣ်ပဃီ, ဘျီန့ၣ် အဝဲဒၣ်ကဲဝဲဒၣ်လၢ ပအိၣ်ဘၣ်ကၠိတသ့ဘၣ်, စးထီၣ်ဖဲယအိၣ် 3 နံၣ်န့ၣ် ဘၣ်ပာ်တ့ၢ်ဝဲဒၣ်ဒူသဝီ ဒီးခဲအံၤဒ်ပမ့ၢ်ကွၢ်လၢ ပအိၣ်လၢတၢ်ဂဲၤလိာ်ဆၢကတီၢ် ပတအိၣ်ဒီးတၢ်သဘျ့လၢလၢပှဲၤပှဲၤဒံးဘၣ်. အဃိန့ၣ် နၤလၢသနာ်ယၤလၢသနာ် ပဘၣ်ဂုာ်ကျဲးစၢး, ဒီးပတလိၣ်လၢပတူၢ်လိာ်အိၣ်ခိးပှၤကညီဒီး ပတလိၣ်လၢမတၤမတၤကဟ့ၣ်ယၤတၢ်မၤလဲၣ်မ့ၢ် ပမၤမတၤနာ်က့န့ၣ် ပကစၢ်ဒၣ်ဝဲပသးန့ၣ် ဘၣ်ဆိကမိၣ်လၢ ယၤယကဲပှၤကညီတဂၤ ယတအိၣ်ဒီးတၢ်သဘျ့ဒံးဘၣ်, လၢယပှၤကလုာ်အဂီၢ် ယမၤမနုၤသ့လဲၣ်, ဒီး ယကလဲၤဆူမဲာ်ညါဃီအဂီၢ်န့ၣ် ခီဖျိသးလၢယအိၣ်လၢတၢ်ကီတၢ်ခဲသ့ၣ်တဖၣ်အိၣ်ဝးတရံးပှၤကလုာ်အဃိန့ၣ် ယကဘၣ်မၤမနုၤလဲၣ်, ပကဘၣ်တၢ်သးတၢ်သ့ၣ်ညါဒ်န့ၣ် ရအိၣ်အါထီၣ်မး ဘျီဒီး တၢ်ကီတၢ်ခဲဒုးအိၣ်လီၤ. လၢပဘၣ်သိၣ်လိဒီးတၢ်ကီတၢ်ခဲကပၤကပၤနာ်က့န့ၣ် ပမ့ၢ်တဂဲၤဆၢထၢၣ်ဒီးမၤဘၣ်န့ၣ် ပတုၤလၢ ပတၢ်ဆိကမိၣ်ဒီး ပတၢ်ဆိကမိၣ်ဖီတၢၣ်တသ့ဘၣ်. အဃိန့ၣ်ဒီး ပမ့ၢ်တဟ့ၣ်ရှူနာ်က့န့ၣ် ပရှူတသ့ယံၤဘၣ်. အဃိန့ၣ် အလီၢ်အိၣ်ဆၢဃဲၤလၢ သူၣ်စၢ်သးဘီၣ် ကီၢ်ပူၤကီၢ်ချၢခဲလၢာ်ခဲဆ့န့ၣ် ပာ်ဖှိၣ်ထီၣ်သး ဒီးပာ်သးလၢ ယၤယကဲပှၤကညီန့ၣ် ယကဘၣ်မၤမနုၤလဲၣ် လၢယပှၤကလုာ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်တခါမး. ယအဲၣ်ဒိးဟ့ၣ်ဂံၢ်ဘါဘၣ် ကၠိဖိလၢအဖုၣ်လီၤကၠိတနံၤလၢ ခါဆူညါန့ၣ် ပတၢ်မုၢ်လၢ်အိၣ်လၢအဝဲသ့ၣ်အိၣ် မ့ၢ်ဝဲဒၣ်အပှၤကလုာ်ခါဆူညါမး, ဒီးမ့ၢ်ပှၤလၢအဖျိကၠိအိၣ်ဘၣ်ကၠိ မတံၤလံဒီး တပတီၢ်အဂီၢ်လံအဃိန့ၣ် ကြၢးပာ်ဖဲလၢသး ကြၢးပာ်လုၢ်ပာ်ပှ့ၤလိာ်သးလၢ အပှၤကလုာ်အဂီၢ်ဒီး အခါဆူညါ ပသူၣ်ထီၣ်တၢ်မူအဂီၢ်န့ၣ် ယအဲၣ်ဒိးမၤလိာ်ဖဲအီၤဒီး ဟဲထံၣ်န့ၢ်ထံၣ်နါဒီး အိၣ်သကိးဟ့ၣ်ဂံၢ်ဘါလီၤ. တစိၤလဲၤတစိၤဟဲန့ၣ်န့ၣ် ပှၤသူၣ်ဘီၣ်သးစၢ်လီၤ. တၢ်ဂံၢ်တၢ်ဘါန့ၣ်အိၣ်လၢပှၤသူၣ်ဘီၣ်သးစၢ်လၢကၠိပူၤလီၤ. အဃိန့ၣ် ပှၤလၢအဖုၣ်လီၤကၠိတနံၤ အခါဆူညါလၢ ပ ဟံးထီၣ်ဖီၣ်ထီၣ်ဒ်မူဒါလၢအပှၤကလုာ်အဂီၢ်မ့ၢ် ကဖုၣ်ထီၣ်အတၢ်အိၣ်မူမ့ၢ်ဂ့ၤ, အပှၤကလုာ်တၢ်အိၣ်မူအဂီၢ်, အနီၢ်ကစၢ်တၢ်အိၣ်မူအဂီၢ်, လၢအပှၤတဝၢအဂီၢ်, လၢပှၤကလုာ်တၢ်လိၣ်ဘၣ်ခဲအံၤအဂီၢ်, အဃိန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဘါဝဲသ့ၣ်လၢ တၢ်အိၣ်မူတၢ်ခီဖျိန့ၣ်န့ၣ် တမ့ၢ်တၢ်မုာ်တၢ်ခုၣ်နီတခါဘၣ်. ပဟဲမၤလိန့ၢ်လၢပတၢ်အိၣ်မူပူၤလီၤ. အဃိန့ၣ်န့ၣ် တၢ်လၢတၢ်ရဲၣ်ပှၤလၢပမဲာ်ညါခဲလၢာ်ခဲဆ့န့ၣ်န့ၣ် ပမ့ၢ်တဟ့ၣ်အဃာ်န့ၣ် ပဃးတန့ၢ်နီတဘျီဘၣ်. ဒီးသူၣ်ထီၣ်တၢ်နာ်န့ၢ်လိာ်သး ခီဖျိလၢတၢ်သ့တၢ်ဘၣ် တၢ်ကီဘၣ်ခီဘၣ်န့ၣ် လၢပကွၢ်ဆၢၣ်မဲာ်အီၤ ကီမ့ၢ်ဂ့ၤ, ညီမ့ၢ်ဂ့ၤ, နးမ့ၢ်ဂ့ၤ, မုာ်မ့ၢ်ဂ့ၤ, တၢ်တရၢန့ၣ်န့ၣ် တမ့ၢ်တၢ်နီၣ်ဂံၢ်တၢဘၣ်. တၢ်လၢပကအိၣ်ဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဒၣ် တၢ်အလီၢ်လံၤခဲလၢာ်ခဲဆ့လၢပှၤအါဂၤကွၢ်ဆၢၣ်မဲာ်ဝံၤလံအဃိန့ၣ် ပသူၣ်ဘၣ်သးစၢ်န့ၣ် ပဘၣ်ကွၢ်ဆၢၣ်မဲာ်န့ၣ်အါဒိၣ်မး. အဃိန့ၣ် ကတီၤသးလၢကကွၢ်ဆၢၣ်မဲာ်တၢ်ခါဆူညါအဂီၢ် ကခီဖျိဝဲဘၣ်ဘျီးဘၣ်ဒါ လၢတၢ်ဘၣ်တၢ်တီတၢ်တီတၢ်ကျးဒ်လဲၣ်, ကသူၣ်ထီၣ်တၢ်နာ်န့ၢ်လိာ်သးဒီး ကခီဖျိတၢ်ခဲလၢာ်ခဲဆ့လၢအအိၣ်တြီအဖီတၢၢ်န့ၣ် ယအဲၣ်ဒိးဟ့ၣ်ဂံၢ်ဘါပသူၣ်ဘၣ်သးစၢ်ကိးဂၤဒဲး.